ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ဒီးခိၣ်နၢ် မိၢ်ပၢ်ခဲလၢာ် အဝဲတဟါညါအံၤ အဲၣ်ဒိးတဲန့ၢ်သုတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတခါဖိလီၤ. ဒီးတၢ်ဂ့ၢ်တၢ်ကျိၤတခါန့ၣ် ယလဲၤဟံးန့ၢ်အီၤတၢ်လီၢ်ဖဲလဲၣ်န့ၣ် ယဟံးန့ၢ်အီၤလၢ Irrawaddy News အပူၤ ကွဲးလၢဒၣ်တဂီၤညါအံၤလီၤ. ကွဲးလီၤဝဲဒၣ် ဘၣ်ဃးဒီး BGF အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်တဲဖျါထီၣ်ဝဲဒၣ်လီၤတံၢ်လီၤဆဲး ဘၣ်ဃးဒီး BGF အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်လၢအတဲဝဲဒၣ်သ့ၣ်တဖၣ်န့ၣ် တဲဝဲဒၣ်နီၤ, အဝဲန့ၣ် မြဝတီ ဝေါ်လ့ၤ ကော့ကရိတ် ဒီးတုၤလီၤလၢဖးအါ လဲၤဘှဲ ဒီးပကတဲပဲၤကိၤ ဒီးတန့ဆါ မ့ၢ်နီၤ, တၢ်လီၢ်သ့ၣ်တဖၣ်န့ၣ်ဒီး အဝဲ ပကတဲလၢ BGF မ့ၢ်ဟူထီၣ်န့ၣ်ဒီး အဝဲန့ၣ်သုး ပယီၤသုးသ့ၣ်တဖၣ်န့ၣ် တမ့ၢ်လၢခိးဝဲကန့ၢ် ဒီးတမ့ၢ်လၢတိၤဝဲကန့ၢ်ဘၣ်. တၢ်ဂ့ၢ်တၢ်ကျိၤအခိၣ်တီကွဲးဝဲဒၣ်ဒ်န့ၣ်, အဝဲကွဲးဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးကွဲးဒၣ်ဒ်လဲၣ်န့ၣ် တၢ်လၢ BGF အတၢ်အိၣ်သူၣ်ထီၣ်ဆီလီၤအသးန့ၣ် အဝဲတၢ်နဲၣ်န့ၣ်အိၣ်ဝဲဒၣ် လွံၢ်ဘ့ၣ်မ့ၢ်နီၤ, တၢ်နဲၣ်န့ၣ်လွံၢ်ဘ့ၣ်, ဒီးအသုးရ့ၣ်န့ၣ် အိၣ်ဝဲဒၣ် 13 ဘ့ၣ်. ဘီန့ၣ်န့ၣ် အဝဲအသုးရ့ၣ်တဘ့ၣ်န့ၣ် ကအိၣ်ဝဲဒၣ်ပှၤ 500 ဘျဲၣ်, ဒီးအသုးရ့ၣ်အဘ့ၣ် 10 ဘျဲၣ်န့ၣ် ပှၤခဲလၢာ်န့ၣ် ကအိၣ်ဝဲဒၣ်ပှၤ 7000 ဒီးတုၤလၢ 8000 မ့ၢ်နီၤ, ပှၤအိၣ်ဝဲဒၣ် 7000 ဒီးတုၤလၢ 8000. အဃိသတးန့ၣ်န့ၣ် မ့ၢ်ကွၢ်က့ၤန့ၣ် တအိၣ်ထဲကယဲၢ်ပံၤနဲၣ်ဘၣ်, လီၤသုးသုးက့ဃု ဒီးလၢမိၢ်ပံၤနဲၣ်စ့ၢ်ကီးန့ၣ်အိၣ်, ဒီးလၢသုးက့တၢအဟီၣ်ကဝီၤပူၤစ့ၢ်ကီးန့ၣ်အိၣ်, အသုးရ့ၣ်အိၣ်လၢန့ၣ်တဖၣ်န့ၣ်အိၣ်စ့ၢ်ကီး, ဒီးလၢသုးက့ယဲၢ်တဖၣ်န့ၣ်အိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤအဝဲကွဲးနီၤ, ယကွဲး ယတဲဒၣ်ဒ်အဝဲန့ၣ် Irrawaddy ကွဲးဝဲလီၤ. အဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်တကနၣ်ဃုာ်နီၢ်ကီၢ်လၢပယီၤသၢပျၢၤဘၣ်ဖုးန့ၣ် ဘၣ်ဃးလၢဒ်သိးလဲၤဘှဲမ့ၢ်ဂ့ၤ, အဝဲပဲၤကိၤမ့ၢ်ဂ့ၤ, တန့ဆါမ့ၢ်ဂ့ၤ, ဒီးကီၢ်ကရံး ဘဲယဲၢ်သဒါမ့ၢ်ဂ့ၤ, ခဲလၢာ်ခဲဆ့ တုၤလီၤလၢအဲၣ်ဒရူဒီးတုၤလီၤလၢဖးအါန့ၣ် ပယီၤန့ၣ် အိၣ်ဒၣ်လၢကဘၣ်သုး 120 လီၤ. မ့မ့ၢ်လီၤလၢအအိၣ်ဒ်သိးလၢ သုးက့နွံဟီၣ်ကဝီၤပူၤဒီးသူမှဲကျိမ့ၢ်ဂ့ၤ, လၢတၢ်လိာ်ခိၣ်သ့ၣ်တဖၣ်ဒီး တမ့ၢ်လၢဟူးဝဲကန့ၢ်ဘၣ်, ဒီးအိၣ်ဒၣ်လၢကဘၣ်ဟ့ၣ်လီၤအသး, ဒီးဒ်သိးလဲၤဘှဲမ့ၢ်ဂ့ၤ ပဲၤကိၤမ့ၢ်ဂ့ၤ, ဝ့ၢ်သ့ၣ်တဖၣ်န့ၣ် ပယီၤသုးသ့ၣ်တဖၣ်န့ၣ် အဝဲကဘၣ်ဝံထီၣ်အထၢမူးဒီးကဘၣ်က့ၤလီၤ. ကဘၣ်က့ၤလီၤ. ဒီးမ့ၢ်ကွၢ်က့ၤဟီန့ၣ် ကွဲးဝဲဒၣ်ဆူညါဒ်လဲၣ်န့ၣ်, မ့ၢ်ကွၢ်က့ၤဝဲဒၣ်ဒ်သိးသုးက့ယဲၢ်မ့ၢ်ဂ့ၤ, သုးက့တၢမ့ၢ်ဂ့ၤ, ဒီးဟဲထီၣ်ဒ်သိးလၢ ဝီၤလ့ၤ မြဝတီ မ့ၢ်ဂ့ၤ, ဒီးတုၤလၢလဲၤလၢဖယါသိဆိ ဆီနခွါမ့ၢ်ဂ့ၤ သ့ၣ်တဖၣ်န့ၣ်, အဝဲန့ၣ် ပမ့ၢ်တဲလၢပယီၤလဲၤဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်တုၤန့ၣ်, အဝဲန့ၣ်မ့ၢ်ဒၣ်လၢ BGF သ့ၣ်တဖၣ် လဲၤဆှၢက့ၤအီၤန့ၣ်လီၤ. BGF သ့ၣ်တဖၣ်မ့ၢ်တဆှၢက့ၤဘၣ်ဖုးအီၤသၢပျၢၤန့ၣ်ဒီး အဝဲန့ၣ်န့ၣ် လဲၤဆှၢအတၢ်အီၣ်တၢ်အီတသ့ဘၣ်. ဒီးလၢကီၢ်ပယီၤအသုးအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ညါန့ၣ်လီၤ. ဒီးဒ်သိးလဲၤလၢသုးက့ယဲၢ်စ့ၢ်ကီး ဒ်သိးလၢ အဝဲန့ၣ် ပကတဲလဲၤထီၣ်ဒ်သိးလၢ အဝဲန့ၣ်မဲၢ်ဝဲမ့ၢ်ဂ့ၤ, လဲၤထီၣ်ဒ်သိးလၢဖးပူၤမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် BGF ဆှၢက့ၤခဲလၢာ်လီၤမ့ၢ်နီၤ. BGF မ့ၢ်တဆှၢက့ၤဘၣ်န့ၣ်ဒီး လဲၤဝဲတန့ၢ်ဘၣ်. ဒီးခဲအံၤန့ၣ် ပထံၣ်ဘၣ်လၢ အဝဲန့ၣ်န့ၣ် BGF ခိၣ်နၢ်သ့ၣ်တဖၣ်န့ၣ် ဖဲအဝဲလဲၤထံၣ်လိာ်ဖဲပယီၤလၢအဝဲန့ၣ် ပှၤပာ်လီၤလၢထံဆၢကီၢ်ဆၢဖဲကမံးတံာ်ခိၣ်ဒီးပာ်ကလီ ဒီးတကတီၢ်ဃီဒီးမ့ၢ်စ့ၢ်ကီးကယံာ်ပံၤန့ၣ်ဒီဘ့ၣ် အဝဲန့ၣ်သုးခိၣ်ဘၣ်ဃးလၢ ဗျူဟာမှူး အမံၤဖျဲးမူအန့ၣ်မ့ၢ်နီၤ. ဒီးအဝဲန့ၣ်န့ၣ် ဖဲအဟဲဃ့ထံၣ်လိာ်ဝဲဒၣ်ဒီး BGF ခိၣ်နၢ်သ့ၣ်တဖၣ်န့ၣ် ဖဲလၢအဟဲထံၣ်လိာ်ဝဲဒၣ်ဒီး BGF တတိၤလိာ်ဝဲဒၣ် အတၢ်စံးတၢ်ကတိၤသ့ၣ်တဖၣ် အသၢပျၢၤဘၣ်န့ၣ် ပယီၤခိၣ်နၢ်န့ၣ် တဘျုးဂၤညါ အတဲမူစ့ၢ်ကီး ပာ်ဃုာ်ဝဲဒၣ်တဘျုးဂၤညါ ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲပှၤဖျိးက့ၤအီၤ, ပယီၤဖျိးက့ၤအီၤ, ပယီၤဒ်သိးအဝဲန့ၣ်ကိးဒၣ်လၢ အီပဲးမ့ၢ်နီၤ, အသုးဘိၣ်မူကၠိ အသုးက့ခိၣ်န့ၣ် ပှၤဖျိးကွံာ်အီၤ, ဒီးတကးဒံးဘၣ်န့ၣ် ခဲအံၤန့ၣ် ပယီၤန့ၣ် ခီပညီန့ၣ် အစ့ဝံၤစါဝဲဒၣ် ဘံယဲထဲလဲၣ် ပာ်ဂံၢ်ပာ်ဘါဝဲဒၣ်ထဲလဲၣ်န့ၣ် တုၤလၢအဝဲန့ၣ် ဒိစံဝစံကၠိ အစိဝ့စ့ၢ်ကီးန့ၣ် ဟဲဝဲဒၣ်န့ၣ်လီၤ. စိဝ့န့ၣ်ဟဲဘၣ်ဆၣ်သနာ်က့န့ၣ် ခီဖျိလၢ ဘံယဲတတူၢ်လိာ်အတၢ်ဃံထီၣ်ဘးအဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်, ဒီးလၢကဘၣ်က့ၤတဲသကိးဝဲဒၣ်ဒီးလၢ အဝဲမ့ၢ်အီၤလဲၣ် လၢတၢ်ဖီခိၣ်သ့ၣ်တဖၣ်န့ၣ်လီၤ. ဒီးလၢပှၤလၢအဟဲထံၣ်လိာ်ဝဲဒၣ်ဒီး ဘံယဲသ့ၣ်တဖၣ်န့ၣ် က့ၤဒၣ်လၢစိဝ့လီၤ. မ့မ့ၢ်ပှၤဂၤသ့ၣ်တဖၣ်န့ၣ် တက့ၤလၢၤဘၣ်. ဘၣ်မနုၤအဃိလၢတက့ၤလၢၤဘၣ်လဲၣ်န့ၣ် သ့ၣ်အဝဲအခိၣ်နၢ်တဲအီၤလၢ နကျဲၤဝဲဒၣ် ဒ်သိး ဘံယဲသ့ၣ်တဖၣ်မ့ၢ်တမၤစၢၤနၤ, ဒီးဘံယဲသ့ၣ်တဖၣ်မ့ၢ်တအိၣ်ဒီးနၤဘၣ်န့ၣ် အဝဲန့ၣ်န့ၣ် ခီပညီန့ၣ် ပကတဲလၢ အဝဲန့ၣ်အဲၣ်ဒိးစံးဝဲဒၣ်လၢ နကဘၣ် ခီပညီန့ၣ် အဲၣ်ဒိးစံးဝဲဒၣ်လၢနကဘၣ်က့ၤ ခီပညီန့ၣ် တလိၣ်နက့ၤလၢၤလၢန့ၣ်ပံၤဒီးမး, ဒီးတကးဒံးဘၣ်န့ၣ်လၢ အဝဲ တၢ်မၤလ့လ့ အတၢ်မၤမူမ့ၢ်နီၤ, အဝဲန့ၣ်စ့ၢ်ကီး ပှၤမၢအဟဲ လၢကဘၣ်ဟဲထံၣ်လိာ်ဝဲဒၣ်ဒီး ကဘၣ်ဟဲဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ BGF အတၢ်ဖံးတၢ်မၤသ့ၣ်တဖၣ် အတၢ်ဟူးတၢ်ဂဲၤန့ၣ်အိၣ်ဝဲဒၣ်ဒ်လဲၣ်ဒ်လဲၣ်မ့ၢ်နီၤ, ဒီး နာ်က့န့ၣ် အဝဲသ့ၣ်တဖၣ်တဟဲဘၣ်. အဝဲသ့ၣ်တဖၣ်တဟဲ, အဝဲအထံမ့ၢ်နီၤ, တဲလၢထံလၢတၢ်ဃုထၢအီၤန့ၣ် တဟဲဘၣ်အဃိသတးန့ၣ်န့ၣ် အဝဲပှၤတဒူၣ်န့ၣ်န့ၣ် ပှၤဖျိးက့ၤအီၤန့ၣ်လီၤ. အဝဲန့ၣ် အ့ၣ်ယၣ်ရူၤဒံၣ် ပာ်ဖျါထီၣ်ဝဲဒၣ်လၢ တၢ်ကစီၣ်အပူၤဒ်န့ၣ်လီၤ. ဒီးတကးဒံးဘၣ်န့ၣ် BGF န့ၣ် ဘၣ်မနုၤဃိလၢဆၢထၢၣ်ဝဲဘူးလဲၣ်န့ၣ် စံးဝဲဒၣ်လၢ KNU သုးက့အိၣ်ဝဲဒၣ်နွံဘ့ၣ်မ့ၢ်နီၤ, သုးက့အိၣ်နွံဘ့ၣ်န့ၣ် အတၢ်တူၢ်လိာ်အီၤ ဒီးတၢ်ခီၣ်ဆၢအီၤ, ခီပညီန့ၣ် အတၢ်တူၢ်လိာ် အဲၣ်ဒိးလၢ စံးဒၣ်လၢခီပညီန့ၣ် မ့ၢ်တူၢ် မ့ၢ်ထံၣ်လိာ်က့ၤအသးဒီးကမ့ၢ်တၢ်ဂ့ၤအဃိသတးန့ၣ် လၢတၢ်တူၢ်လိာ်အီၤဒ်အဃိသတးန့ၣ် လၢ ခီပညီန့ၣ် မ့ၢ်ပှၤလၢအဂံၢ်ဆူၣ်ထီၣ်ဖးဒိၣ်မ့ၢ်နီၤ, အဃိသတးန့ၣ်လၢ ကီၢ်ပယီၤအဂီၢ် ဒီးစကစအဂီၢ်န့ၣ် မ့ၢ်ဝဲဒၣ် တၢ်ဘၣ်ယိၣ်ဖးဒိၣ်တခါလၢအဂီၢ်လီၤ. အဃိသတးန့ၣ် ခဲအံၤန့ၣ် ကျဲၤဝဲဒၣ် ဒီးကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်ဖးဒိၣ်န့ၣ်လီၤ. ဒီးဒ်အတဲဝဲအသိးဒီး ပမ့ၢ်ကွၢ်က့ၤတဘၣ်ဒ်မ့ၢ်မ့ၢ်နီၤ, လီၤဆီဒၣ်တၢ်လၢ ဝီၤလ့ၤ ဒီးမၠးဝတံၣ် ဒီးတၢ်လီၢ်တၢ်ကျဲဒ်သိးထံဆၢကီၢ်ဆၢလၢသုးက့နွံမ့ၢ်ဂ့ၤ, ဒီးတၢ်လီၢ်တၢ်ကျဲလၢအဘူးဒီး ပကတဲ အသုးက့တၢမ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤ, ဒီးသုးက့ဃုတၢ်လီၢ်တနီၤနီၤမ့ၢ်ဂ့ၤန့ၣ် စကစသ့ၣ်တဖၣ်န့ၣ် ခီဖျိလၢ BGF မၤစၢၤလီၤ. BGF မ့ၢ်တမၤစၢၤဘၣ်ဖုးအီၤန့ၣ် အဝဲပကတဲလၢ ခီပညီန့ၣ် မၤဝဲတန့ၢ်တသ့လၢၤဘၣ်အမဲာ်ညါန့ၣ်, ပကတဲလၢမၤဝဲတသ့လၢၤဘၣ်အမဲာ်ညါတကးဒံးဘၣ်န့ၣ် အိၣ်မူဝဲတန့ၢ်လၢၤဘၣ်မ့ၢ်နီၤ, ကဆှၢတၢ်အီၣ်လၢကဘီယူၤန့ၣ် ဆှၢဝဲတန့ၢ်လၢၤဘၣ်. လၢတၢ်ဂ့ၢ်အဃိသတးန့ၣ်န့ၣ် ပှၤသိသးတအိၣ်သးတဂၤန့ၣ် လီၤဂာ်လၢသ့ၣ်ညါတအိၣ်သးခဲလၢာ်ဃၣ်ဃၣ်, ဒီးတၢ်ဟူးတၢ်ဂဲၤသ့ၣ်တဖၣ်ခဲလၢာ်န့ၣ် BGF မၤတၢ်မနုၤမနုၤန့ၣ် အဝဲသိသးဝဲဒၣ်တအိၣ်သးန့ၣ်လီၤ. တၢ်ကစီၣ်အဝဲန့ၣ် ယဟံးန့ၢ်လၢ အ့ၣ်ယၣ်ဝတံၣ်အပူၤ, ဒီးပှၤလၢအမ့ၢ်အဲၣ်ဒိးသ့ၣ်ညါက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တုၤလီၤတီၤလီၤ, ဒီးလဲၤဖးလၢအ့ၣ်ယၣ်ဝတံၣ်အတၢ်ကစီၣ်ပူၤန့ၣ်သ့လီၤနီၤ. နာ်က့န့ၣ် ယတဲသ့ၣ်တဖၣ်အံၤန့ၣ် အဝဲန့ၣ်အိၣ်ပာ်လံ, အဃိသတးဒီး အိၣ်ပာ်လၢပယီၤကျိာ်, အဃိသတးဒီး ပကညီမိၢ်ဖိတနီၤနီၤ အဲၣ်ဒိးကနၣ်ဝဲကညီစိအကျိာ်အသးန့ၣ် ယအဲၣ်ဒိးဒုးသ့ၣ်ညါက့ၤအီၤန့ၣ်ဒ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဒီးသိၣ်မုာ်သးမုာ်ကိးဂၤဒဲး လၢသုကနၣ်ဝဲဒၣ်တၢ်ကစီၣ်ဝဲအံၤ, ဒီးကကဲထီၣ်တၢ်ဂံၢ်တၢ်ဘါ လၢပပှၤကလုာ်အတၢ်အိၣ်မူဆူညါအဂီၢ်, မ်ပကအိၣ်ဃူအိၣ်ဖိး ကရၢထီၣ်ဃံးလီၤဖးဖုလဲၣ်တဖုန့ၣ် မ်ပကအိၣ်ဃူအိၣ်ဖိးက့ၤလၢအဆူၣ်အချ့, မ်ပသုတမၤသကိးလီၤတၢ်ဒီးပယီၤ ဒိၣ်ကတၢၢ် ပတုၤလၢအဆံးကတၢၢ် ပတုၤလၢထံဖိကီၢ်ဖိ ကယဲၢ်မ့ၢ်ကညီဖိကအိၣ်မူကညီဖိတၢ်အိၣ်မူ ကညီဖိကမၤဂ့ၤကညီဖိအတၢ်မၤန့ၣ် မ့ၢ်ဝဲဒၣ်တၢ်လၢယမုၢ်လၢ် ဒီးတၢ်လၢယတိာ်ပာ်အဒိအါန့ၣ်လီၤ. မ်သုကပအိၣ်ဒီးဒုၣ်ဒီးဒါ ဘၣ်မုာ်ကုလၢာ် သးဖှံကိးနီၢ်ဂၤဒဲးန့ၣ် မ့ၢ်ဝဲတၢ်ဆၢဂ့ၤဆၢဝါ ဒီးတၢ်ထုကဖၣ်လၢသုဂီၢ်န့ၣ်လီၤ. မ်သုကဘၣ်မုာ်ထီဘိန့ၣ်တက့ၢ်.